သရၣ်ဖးဒိၣ် D.L. Moody မ့ၢ်ပှၤမံၤဟူသၣ်ဖျါဒိၣ်မးတဂၤ လၢအဝဲဒၣ် မၤဝဲဒၣ် crusades လၢအမ့ၢ်ဝဲဒၣ် တၢ်ဘူၣ်တၢ်ဘါ တၢ်မၤမူထီၣ်တၢ်န့ၣ်လီၤ. လဲၤကနၣ်ကစၢ်ယွၤအကလုၢ်ကထါ, ဒီးဟးဟ့ၣ်ဝဲဒၣ် ဝံၣ်စၢ် အခီလံာ်ဟ့ၣ်ခီသ့ၣ်တဖၣ် လၢဘၣ်ဃးဒီး တၢ်သးခုကစီၣ်န့ၣ်လီၤ. ပိာ်မုၣ်အိၣ်ဝဲဒၣ်တဂၤ, နၢ်ဟူဝဲဒၣ် John Wesley အဂ့ၢ်ဒီး, ပှၤတဂၤအံၤတဲဝဲဒၣ် တလိၣ် တပျဲပူၤဝဲဒၣ်ဟံၣ်နီတဖျၢၣ်ဘၣ် ဟးဒိတကျိာ်တြဲၤ, တဲဝဲဒၣ်ဒ်လဲၣ်, မ့ၢ်ဟဲဒိတကျိာ်ဘၣ်ဖုးယတြဲၤ, တြဲၤလၢအဝဲဒိတကျိာ် ယကတီၢ်အမဲာ် ဒီးအဝဲဒၣ်တဲဝဲဒၣ်ဒ်န့ၣ် တနံၤ သရၣ် D.L. Moody ဟဲဝဲဒၣ်လၢဝ့ၢ်တဝ့ၢ် လၢကဟဲစံၣ်တဲၤတဲလီၤတၢ်သးခုကစီၣ် John Wesley တမ့ၢ်တၢ်နီတမံၤဘၣ်, ဘၣ်ဆၣ်အဝဲဒၣ်လဲၤဒိတကျိာ်ဟံၣ်ခီဖျၢၣ်ဒဲး, ကဲဂ့ၤလၢသုလဲၤဒိကနၣ်ကစၢ်အကလုၢ်ကထါအံၤ, ပိာ်မုၣ်တဂၤန့ၣ် ပှၤဟဲဒိတကျိာ်ဟံၣ် ဒီးဟ့ၣ်ဝဲဒၣ်ဝံၣ်စၢ် သုကနမံၤမတၤလဲၣ်, ယမံၤလၢ John Wesley ဖဲန့ၣ်တီၢ်ဝဲဒၣ်လၢမုၢ်ကတြဲၤ လၢအမဲာ်န့ၣ်လီၤ. ဖဲန့ၣ် John န့ၣ် အဝဲဒၣ်တက့ၤဘၣ်, ကွၢ်အီၤလၢတၢ်နံၤကမှံ, ဒီးနးဆိဝဲဒၣ်အခီၣ်တကါ ဒီးသးဝံၣ်ဝဲဒၣ်တၢ်သးဝံၣ်လၢအမ့ၢ်ဒၣ် X the Cross တၢ်သးဝံၣ်တယုၢ်လၢအခီပညီစံးဝဲဒၣ်, လၢယတၢ်ကမၣ်အဃိ, လၢထူၣ်ခရံာ်ဘၣ်တူၢ်တၢ်, ယတသ့ၣ်ညါတၢ်ဘျုးအဃိ, ယဒ့ၣ်ကမၣ်ယလိၣ်တတုၤ, လၢနဂီၢ်, ယညိကွံာ်တၢ်ခဲလၢာ်. ပမ့ၢ်ကွၢ်လၢပဝဲ ပပှၤကညီဘျၢထံခဝ့ၡၢၣ် hymn number အပူၤ အိၣ် number အပူၤအိၣ် 254 X the Cross, ယဟ့ၣ်နဘျုးအဖှိၣ် အပှ့ၤတသ့ယသ့ၣ်ညါလီၤ. အဘူးအလဲတမ့ၢ်ယဃ့, မုာ်သးယမၤကလီ. ပသးဝံၣ်ဘၣ်န့ၣ် တၢ်ထီကတၢၢ်ကစၢ်ယွၤ နမၤတၢ်လၢယဂီၢ်. ဖဲန့ၣ် သရၣ်ပိာ်မုၣ်တဂၤအံၤဒ်အဝဲတဲအသိးလဲၤလီၤ. ဘၣ်ဆၣ်အဝဲဒ်ဘၣ်တၢ်တီၢ်န့ၣ်, ဖဲသရၣ် D.L. Moody ဟ့ၣ်ဝဲဒၣ်တၢ်အခွဲးအယာ် လၢပှၤတဂၤဘၣ်တဂၤကအုၣ်အသးန့ၣ် ဖဲန့ၣ်ပိာ်မုၣ်တဂၤအံၤ အသးဘၣ်ဒိ ပိာ်မုၣ်တဂၤအံၤအသးဘၣ်ဒိ, အဝဲတမ့ၢ်အကီပှၤစံၣ်တဲၤတဲလီၤတၢ်တဂၤ, တဘၣ်ဃးစ့ၢ်ကီးဒီးမတၤဘၣ်. ဘၣ်ဆၣ်လၢပှၤအါဂၤကဟဲကနၣ်ဝဲဒၣ် သရၣ်ဖးဒိၣ်အံၤအတၢ်တဲဝဲဒၣ် ကစၢ်ယွၤအကလုၢ်ကထါ, ဒီးတုၤပိာ်မုၣ်တဂၤအံၤဟဲကနၣ်ဘၣ်ဒီး မ့ၢ်တၢ်တခါလၢကဲထီၣ်သးတၢ်ဂံၢ်တၢ်ဘါလၢအဝဲဒၣ်တၢ်အိၣ်မူအဂီၢ် တဲဝဲဒၣ် လၢယဂီၢ် အဝဲမၤတၢ်လီၤမုၢ်န့ၣ် ဘၣ်မနုၤဃိ ယဲယဘၣ်ထီဒါဆၢအီၤဒီးယတသ့ၣ်ညါတၢ်ဘျုးလဲၣ်. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ပမ့ၢ်ကနၣ်ဝဲဒၣ် ပပုၢ်ဒ့ခွါသရၣ်ဟ့ၣ်သါဖးဒီးဝဲဒၣ်လံာ်စီဆှံန့ၣ် ပကစၢ်ခရံာ်စံးဝဲဒၣ်ကစၢ်ဧၢ, ပကထံၣ်ဘၣ်ဒၣ်ဖဲန့ၣ်တဲဝဲဒၣ် အ့လံ အ့လံ အ့လံအခီပညီန့ၣ် ယွၤ ယွၤဧၢ, တဲဝဲဒၣ် ပကထံၣ်ဘၣ်ဝဲဒၣ်ဖဲ လၤမၤစၤဘၤဃးသးနံၤ ဘၣ်မနုၤနလဲၤသဒၣ်ယၤလဲၣ်. အဃိတနံၤအံၤကစၢ်ယွၤအကလုၢ်ကထါလၢပအဲၣ်ဒိးမၤလိသကိးအီၤန့ၣ် မ့ၢ်ဝဲဒၣ်လၢယဂီၢ်န့ၣ်လီၤ. For me, လၢယဂီၢ် လၢယဂီၢ် မ့ၢ်တၢ်ဂ့ၢ်တခါလၢပနၢ်ပၢၢ်အီၤညီညီဖိန့ၣ်လီၤ. အဃိန့ၣ်တနံၤညါအံၤ ပကစၢ်ခရံာ် လၢသ့ၣ်ဖျၢၣ်ထူၣ်စုညါအလိၤ ပာ်လဲၤသဒၣ်အီၤ, ဒီးအဝဲဒၣ်ဘၣ်တူၢ်တၢ်လၢပဝဲသ့ၣ်တဖၣ်ပဂီၢ်, တုၤဒၣ်လဲာ်လၢ ပမ့ၢ်ကွၢ်လၢ မြင်ကွင်း တခါန့ၣ် တၢ်ကွၢ်လၢပကစၢ်ခရံာ်ဘၣ်ထီၣ်ဝဲဒၣ်သ့ၣ်ဖျၢၣ်ထူၣ်စုညါအလိၤန့ၣ် နကွၢ် ဒ်လံာ်စီဆှံတဲအသိးပကကွၢ်သကိး, တၢ်မနုၤမးတအိၣ်ဒီးအီၤလၢၤဘၣ်. လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အဝဲဘၣ်လၢဒ်သိးမုၢ်ကလံာ်စီဆှံတဲဝဲဒၣ် 6 နၣ်ရံၣ်တုၤလၢ 9 နၣ်ရံၣ်န့ၣ် အဝဲအိၣ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးအအံၤလၢသ့ၣ်ဖျၢၣ်ထူၣ်စုညါအလိၤ အဝဲမ့ၢ်အိၣ်လၢတၢ်ဖီခိၣ်ကွၢ်ဒၣ်ပှၤကိးသၢဂၤသၢ အဝဲတဂၤဒီးတၢ်ဘျးခံဂၤ, ကွၢ်ကဒီးဒၣ်လၢတၢ်ဖီလာ်န့ၣ် ပကထံၣ်ဘၣ်ဒၣ်ထံၣ်ဝဲဒၣ်မတၤသ့ၣ်တဖၣ်လဲၣ်. ရိမ့ၤသုးဖိသ့ၣ်တဖၣ် လၢအမၤတၢ်မနုၤလဲၣ်. လၢနီၤဖးဝဲဒၣ်တၢ်ဖးလွံၢ်ပူၤ, ဒီးအဝဲသ့ၣ်လူးထီၣ်အသးလၢကစၢ်ခရံာ်အအီကံတဘ့ၣ်န့ၣ်လီၤ. ကစၢ်ခရံာ်အအိၣ်လၢသ့ၣ်ဖျၢၣ်ထူၣ်စုညါအလိၤ တူၢ်ဘၣ်တၢ်ကီကီခဲခဲလၢအဖျၢၣ်အဝၤဂဲၤဝဲဒၣ် လောင်းကစား, လၢန့ၣ်တဖုအီၤပာ်ဒ့ၣ်ပာ်ကမၣ်အီၤ, လၢန့ၣ်တဖုအီၤကွၢ်မ့ၢ်ကမၤတၢ်မနုၤလဲၣ်. လၢအဖီလာ်အိၣ်ဒီးပှၤဂဲၤလိာ်ကွဲဖဲန့ၣ် ကစၢ်ခရံာ်အသးကဘၣ်ဒိထဲလဲၣ်. ပမ့ၢ်ကွၢ်ဖဲမးသဲအဆၢဒိၣ် 27 အဆၢဖိ 35 န့ၣ်တဲဒ်လဲၣ်, ဒီးပှၤပျၢ်ထီလၢထူၣ်စုညါအလိၤဒီးဖးဝဲဒီးနီၤဖးဝဲအကူအသိး ဒ်သိးဝံကလုာ်ကလၢထီၣ်ပှဲၤထီၣ်လီၤ. ပမ့ၢ်ကွၢ်လၢလံာ်ယိၤဟၣ်ပူၤပိာ်ဖျါတရှဲတစဲးန့ၣ်လီၤ. ယိၤဟၣ်အဆၢဒိၣ် 19 ဖဲန့ၣ်ပကထံၣ်ဘၣ်ဒၣ်တၢ်မနုၤလဲၣ်. ဖဲ 23 န့ၣ် တုၤမၤသးဒ်န့ၣ်ဒီး တုၤပှၤသုးဖိတဖၣ်ပျၢ်ထီယ့ၣ်ၡူးလၢထူၣ်စုညါအလိၤဝံၤဒီး ဟံးန့ၢ်အကူအသိးဒီးနီၤဖးဝဲ, တၢ်လၢသုးဖိလၢအပျၢ်ထီပှၤတဂၤန့ၣ် အီကံလၢအိၣ်ဒီးပှၤတဂၤန့ၣ် ဟံးဝဲဒၣ်သ့ခဲလၢာ်မး. အဃိန့ၣ် ပကထံၣ်ဝဲဒၣ်တဲလဲၣ်, ဟံးန့ၢ်အကူအသိးဒီးနီၤဖးဝဲလွံၢ်ပူတပူ, ဒီးအဝဲသ့ၣ်တဖၣ် ဘၣ်မနုၤအီကံတဘ့ၣ်အဝဲသ့ၣ် တဖီညၣ်ဝဲလွံၢ်ခီ, ဒီးအဝဲသ့ၣ်တဟ့ၣ်လီၤအသးတဂၤတခီလဲၣ်န့ၣ် ပကထံၣ်ဘၣ်တဲလဲၣ်, မ့ၢ်ဆ့တဘ့ၣ်လၢအတိၤတအိၣ်ဘၣ်. အဃိန့ၣ် အဝဲသ့ၣ်နီၤဖးလီၤအသး, ပှၤလၢအမၤန့ၢ်ဝဲဒၣ် တၢ်ဖးတဂၤန့ၣ် ကမၤန့ၢ်ဝဲဒၣ် ယအီကံတဘ့ၣ်ခဲလၢာ်ခဲဆ့အဂီၢ်န့ၣ်လီၤ. အဃိကစၢ်ခရံာ်အိၣ်လၢတၢ်ဖီခိၣ်ကွၢ် အိၣ်ဒၣ်ထဲတၢ်လၢတမၤမုာ်အသး, ကွၢ်လီၤကဒီးလၢတၢ်ဖီလာ်, အိၣ်ဒၣ်ထဲပှၤဂဲၤလိာ်ကွဲအဝဲတူၢ်တၢ်လၢအဂီၢ်န့ၣ်လီၤ. အဃိအဝဲဒၣ်ကွၢ်ထီၣ်စ့ယၤ အိၣ်တ့ၢ်ဒၣ်ကစၢ်ယွၤလီၤ. ဒီးဖျါလၢကစၢ်ယွၤန့ၣ် လဲၤသဒၣ်ကွံာ်အီၤ ခီဖျိလၢအဝဲဒၣ်အဘၣ်ဟဲဒီးညိကွံာ်အသးအဃိန့ၣ်, ကစၢ်ခရံာ်ဝဲဒၣ်ဘၣ်တူၢ်တၢ်အံၤန့ၣ် တမ့ၢ်လၢသံမးပှၤဂဲၤလိာ်ကွဲ လောင်းကစား, မ့မ့ၢ်ထံၣ်ဝဲဒၣ်ပှဲၤမဲာ်ပှဲၤနါ အဝဲဒၣ်တူၢ်တၢ်လၢထူၣ်လိၤအံၤန့ၣ်, မ့ၢ်ပှၤသ့ၣ်တဖၣ်တသ့ၣ်ညါဝဲဒၣ်ဒံးဘၣ်န့ၣ်လီၤ. အဃိန့ၣ် တနံၤညါအံၤလၢပဂီၢ်, တနံၤညါအံၤလၢပဂီၢ် ကစၢ်ခရံာ် တၢ်လၢအမၤဝဲသ့ၣ်တဖၣ်, ဒီးတၢ်လၢအဝဲကတိၤတ့ၢ်ဝဲသ့ၣ်တဖၣ်အံၤန့ၣ် မ့ၢ်တၢ်လၢပဂီၢ်လီၤန့ၣ် မ့ၢ်တၢ်တခါလၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤအီၤ ခီဖျိလၢလံာ်စီဆှံအဆၢဖိသ့ၣ်တဖၣ် လၢပဝဲသ့ၣ်တဖၣ် ပကလဲၤသကိးတၢ် တနံၤညါအံၤ လၢပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးတၢ်သးတမုာ်သ့ၣ်တဖၣ်, ပအိၣ်ဒီးတၢ်မုၢ်လၢ်လၢာ်သ့ၣ်တဖၣ်အံၤ တနံၤညါအံၤသ့ၣ်ညါ ကစၢ်ခရံာ်မၤန့ၢ်တၢ်ခဲလၢာ်လၢပဂီၢ်တုၤဒၣ်လဲာ်တၢ်ဆၢကတီၢ်လၢခံကတၢၢ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ်, တၢ်ဂ့ၢ်တၢတခါလၢပဂီၢ်အဝဲတဲတ့ၢ်တၢ်မနုၤလဲၣ်. ပမ့ၢ်ကွၢ်ဝဲဒၣ်ဖဲလူၤကၣ် 23, လူၤကၣ် 23 အဆၢဖိ 34 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါလၢအသူဝဲဒၣ်ဒ်လဲၣ်. ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. အအံၤလံာ်လူၤကၣ်အပူၤကွဲးဝဲဒၣ်န့ၣ်လီၤ. အဃိန့ၣ်ပကကွၢ်က့ၤ တနံၤညါအံၤ ပဝဲသ့ၣ်တဖၣ် ပအိၣ်မူဒံးဒၣ် ပလူၤဘၣ်ဒံးဒၣ်ပသးလီၤ. ကစၢ်ခရံာ်သ့ၣ်ညါဝဲဒၣ်, တသ့ၣ်ညါအဝဲသ့ၣ်တဖၣ် ယဟဲဒီးတူၢ်တၢ်လၢအဂီၢ် တုၤခဲအံၤတသ့ၣ်ညါဝဲဒံးဘၣ်. ပကကွၢ်လၢပဂီၢ်ကစၢ်ခရံာ်တၢ်တူၢ်တၢ်န့ၣ်, ပမ့ၢ်ကွၢ်ဝဲဒၣ်ဖဲလံာ်မၢ်ကူးအဆၢဒိၣ် 10 အဆၢဖိ 13, စုလၢအကွဲဝဲဒၣ်ဖိသၣ် သုတတြီတဂ့ၤဟဲဆူယအိၣ်, မၢ်ကူးအဆၢဒိၣ် 10 အဆၢဖိ 16 န့ၣ်, စုလၢအတီၣ်ထီၣ်အစုလၢဖိသၣ်သ့ၣ်တဖၣ်ကဘၣ် ပကကွၢ်ကဒီးအခီၣ် ဒၣ်ဒီးမၤဘျါက့ၤတၢ်ဒီးမၤလၢထီၣ်ပှဲၤဒီးကစၢ်အကလုၢ်ကထါန့ၣ်, ဘၣ်တၢ်ပျၢ်ထီစဲဃာ်အီၤဒီးသ့ၣ်ဖျၢၣ်ထူၣ်စုညါန့ၣ်လီၤ. လၢတၢ်တူၢ်ဘၣ်ခဲလၢာ်အံၤအပူၤဒၣ်လဲာ်န့ၣ်, ပကစၢ်ခရံာ်အိၣ်ဃီၤဒံးဝဲဒၣ်လၢပဝဲသ့ၣ်ကိးဂၤဒဲးအဂီၢ်လၢတၢ်မနုၤလဲၣ်, ပျၢ်ဝဲဒၣ်ပတၢ်ကမၣ်လၢပတသ့ၣ်ညါဒံးဘၣ်အဃိလီၤ. အဃိတနံၤညါအံၤပှၤတူၢ်တၢ်အိၣ်ဒၣ်ခရံာ်တဂၤလီၤ. ပှၤအါဂၤအိၣ်ဒံးဒၣ်အ့ၣ်အ့ၣ်ဆ့ဆ့ ဖျါဝဲဒၣ်လၢအဝဲဒၣ်အသးဘၣ်ဒိ, ဒီးအဝဲဒၣ်ကွၢ်ထီၣ်ဝဲဒၣ်ဆူပၢ်အိၣ်ကစၢ်ဧၢ, တၢ်သ့ၣ်တဖၣ်အံၤ မ့ၢ်တုၤလၢအခဲအံၤအဝဲသ့ၣ်တသ့ၣ်ညါဒံးဘၣ်. အအံၤမ့ၢ်တၢ်တခါလၢတနံၤညါအံၤ ကတိၤက့ၤတၢ်ဒီးပှၤ, ပဝဲသ့ၣ်တဖၣ်တနံၤညါအံၤ ပမူဒံးဒၣ်လၢပဂီၢ်လၢ်, ကစၢ်ခရံာ်စံး ပၢ်ဧၢ, ပျၢ်တၢ်ကမၣ်, ယဘၣ်ပျၢ်ထီ, ယဘၣ်အိၣ်လၢထူၣ်လိၤ, ကွၢ်ထီၣ်လၢအဝဲသ့ၣ်တဖၣ်အိၣ်ဒံးဒၣ်အတၢ်, တနီၤန့ၣ်ဂဲၤဝဲဒၣ်တၢ်ဒီးသးလၢအီကံတဘ့ၣ်, တနီၤန့ၣ်ကွၢ်ဝဲဒၣ် အိၣ်ဒၣ်ပှၤကွၢ်ဒံးတၢ်ကစၢ်ခရံာ်လီၤ. ပှၤတထံၣ်ကစၢ်ခရံာ်အတၢ်တူၢ်တၢ်ဒံးဘၣ်. အဃိန့ၣ် တနံၤညါအံၤမ့ၢ်တၢ်ဒုးသ့ၣ်နီၣ်ဖးဒိၣ်လၢကစၢ်ခရံာ် အဝဲဒၣ်အတၢ်ကတိၤလၢလီၢ်ခံကတၢၢ်လၢယဂီၢ်န့ၣ်တၢ်မနုၤလဲၣ်. အဝဲဒၣ်ပျၢ်ပတၢ်ကမၣ်လၢပမၤကမၣ်ခဲလၢာ်လၢပဂီၢ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပဂီၢ်န့ၣ် အဝဲတဲတ့ၢ်ဝဲဒၣ်တၢ်မနုၤလဲၣ်. ဒီးပမ့ၢ်ကွၢ်ဖဲလူၤကၣ် 23 အဆၢဖိ 43 န့ၣ် ပကထံၣ်ဘၣ်ဝဲဒၣ် ဖဲတၢ်ဘျၣ်လၢသ့ၣ်ဖျၢၣ်ထူၣ်စုညါအလိၤ လၢအဝဲဒၣ်သ့ၣ်ညါဝဲဒၣ် ကစၢ်ခရံာ်မ့ၢ်ဝဲဒၣ်ယွၤအဖိခွါလီၤ. အဃိန့ၣ်တဲဒၣ်ကစၢ်ဧၢ, နမ့ၢ်ဟဲက့ၤလၢနဘီနမုၢ်ပူၤန့ၣ် သ့ၣ်နီၣ်ထီၣ်က့ၤယၤ. ဖဲန့ၣ်ပကစၢ်ခရံာ်စံးအီၤဒ်လဲၣ်, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤလီၤ. လၢသ့ၣ်ဖျၢၣ်ထူၣ်စုညါအလိၤ လၢတၢ်ဟူးသ့အိၣ်ဒၣ်ထးခိၣ်တခါလီၤ. တၢ်ဒီးထးခိၣ်တခါအံၤန့ၣ် ဃ့ထီလံ လၢပဂီၢ် အဝဲဒၣ်အကီၢ်ယူၢ်ဃ့ထီလံ လီၤကျးလံဘၣ်ဆၣ် ခဲမုၢ်ဆါအံၤ နကအိၣ်ဒီးယၤ လၢပၤရဒံစူၤန့ၣ် တဲဝဲတုၤပှၤအိၣ်ဖဲန့ၣ်သ့ၣ်တဖၣ်နၢ်ဟူကိးဂၤဒဲးဘၣ်ဆၣ် ပှၤကိးဂၤဒဲးတဒိးန့ၢ်ပၤရဒံစူၤ ပှၤဒိးန့ၢ်အိၣ်ဒီးတၢ်ဘျၣ်လၢပီၢ်ယၢ်လီၤက့ၤအသးတဂၤန့ၣ်လီၤ. အအံၤမ့ၢ်တၢ်တခါလၢတနံၤအံၤကစၢ်ခရံာ်တဲစ့ၢ်ကီးနၤန့ၣ်လီၤ. အဃိတနံၤအံၤတုၤပတဲပၤရဒံစူၤန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲး. စီၤပီလူးစံးဝဲဒၣ်ဖဲ 2 ကရံၣ်သူး အဆၢဒိၣ် 12 အဆၢဖိ 3 န့ၣ်တဲဒၣ်မနုၤလဲၣ်, မ့ၢ်ဝဲဒၣ်မူခိၣ်သၢတီၤတတီၤလၢပကစၢ်ခရံာ်အိၣ်ဒီးတၢ်လီၢ်အံၤပှၤကိးလၢပၤရဒံစူၤန့ၣ်လီၤ. အအံၤမ့ၢ်ဝဲဒၣ်တၢ်လီၤတံၢ်လီၤဆဲးလၢကစၢ်ခရံာ်မၤတၢ်လၢယဂီၢ်န့ၣ်လီၤ. နမ့ၢ်သ့ၣ်ညါဒီးပၤရဒံစူၤအံၤ မ့ၢ်တနံၤညါအံၤနတုၤဝဲဒၣ်န့ၣ်လီၤ. တၢ်ဂ့ၢ်သၢခါတခါ 4 ဆၢဖိ 5 န့ၣ် ပကစၢ်ခရံာ်န့ၣ် အဝဲဒၣ်မၤတၢ်လီၤလး မၤဘျါက့ၤတၢ်ဘၣ်ဆၣ်မ့ၢ်ကွၢ်တဲ အဂ့ၢ်ဒ်အံၤ အဒီပုၢ်ဝဲၢ်သ့ၣ်တဖၣ်တနာ်စ့ၢ်ကီးဘၣ်. ဖဲယိၤဟၣ်ဆၢဒိၣ် 4 ဆၢဖိ 5 ဖဲအမိၢ်ထံၣ်ဝဲဒၣ် ဖိခွါ အစံးဒီးဘၣ်ပျၢ်ထီ, အဒီပုၢ်ဝဲၢ်သ့ၣ်တဖၣ်ထံၣ်ဝဲဒၣ် အခီၣ်ဒီးဘၣ်တၢ်ပျၢ်ထီ, တကးဒံးဘၣ်ခိၣ်သလုး လၢအိၣ်ဒီးခိၣ် လၢဘၣ်တၢ်မၤအီၤလၢခိၣ်သလုးတၢ်ဆှံအံၤ ဘၣ်တၢ်ဖျိးဃာ်အီၤလၢတၢ်ဆါကနီၣ်ကစူၣ်, တၢ်တုၤနဆါတလၢနကနီၣ်လီၤ. ဒီးဒီနၤတမံဘၣ်နီတရ့ဘၣ်. တၢ်အံၤမ့ၢ်တၢ်တခါလၢအဂံၢ်စၢ်ဘါစၢ်ဆၢကတီၢ်ဖဲန့ၣ်န့ၣ်, ဖဲအမိၢ်ဒီးအဒီပုၢ်ဝဲၢ်သ့ၣ်တဖၣ်ဟဲကွၢ်ဝဲဒၣ်န့ၣ် ပကစၢ်ခရံာ်သူဝဲဒၣ်တၢ်ကတိၤ လၢပဝဲသ့ၣ်တဖၣ်ပဂီၢ်န့ၣ် တဲဝဲဒၣ်တၢ်မနုၤလဲၣ်. ဖဲပမ့ၢ်ကွၢ်ဒၣ်ဖဲယိၤဟၣ် 19:26 န့ၣ်တဲလဲၣ်, ကွၢ်ကွၢ်နဖိခွါလီၤ. အဲၣ်ဒိးတဲဝဲဒၣ်တၢ်မနုၤလဲၣ်. နဖိခွါ လၢမ့ၢ်ပှၤလၢဘၣ်ဟဲလုၢ်ထီၣ်အသးဒ်သိဖိ လၢပှၤတၢ်ဒဲးဘးဖိအဂီၢ်န့ၣ် ကွၢ်သုထံၣ်လံဧါ. အစှၤကါဒ်သုတနၢ်ပၢၢ်, အခဲအံၤဒ်မ့ၢ်သုထံၣ်လံဧါ. အဃိတနံၤအံၤမ့ၢ်နထံၣ်လံဧါ. လၢကစၢ်အတၢ်လုၢ်ထီၣ်အသး လၢနကထူၣ်ဖျဲးအဂီၢ်, အအံၤမ့ၢ်ပကြၢးထံၣ်ဝဲဒၣ်လၢတနံၤညါအံၤန့ၣ်လီၤ. အဃိန့ၣ်တနံၤအံၤပဝဲသ့ၣ်တဖၣ် ပမ့ၢ်ကွၢ်ဖဲမးသဲအဆၢဒိၣ် 15:32 န့ၣ် ပကစၢ်ခရံာ်န့ၣ် အပျဲၢ်အဘီၣ်လၢပိာ်အခံသ့ၣ်တဖၣ် ဘၣ်ယဲၢ်ဝဲထဲအဟဲဖဲကသၣ်ဝံၤန့ၣ် အဝဲကတဲာ်ကတီၤန့ၢ်ဝဲဒၣ်တၢ်အီၣ်သ့ၣ်တဖၣ်ထီဘိလီၤ. ဘၣ်ဆၣ်က့အနီၢ်ကစၢ်ဒၣ်ဝဲသၣ်ဝံၤ အနီၢ်ကစၢ်ဒၣ်ဝဲပျ့ၤဃ့ထီ လၢသ့ၣ်ဖျၢၣ်ထူၣ်စုညါအလိၤဒၣ်လဲာ်, ဒုးမၤလီၤတံၢ်က့ၤဝဲဒၣ်အဒီပုၢ်ဝဲၢ်သ့ၣ်တဖၣ်, ဒီးမိၢ်လၢအကွၢ်အီၤန့ၣ်တဲဒၣ်တၢ်မနုၤလဲၣ်, ကွၢ်ကွၢ်နဖိခွါလီၤ. မ့ၢ်ပှၤလၢအဘၣ်စိာ်ထီၣ်ဟီၣ်ခိၣ်ခဲလၢာ်အတၢ်ဒဲးဘးလၢကဘၣ်တၢ်ပျၢ်ကွံာ်အီၤန့ၣ်လီၤ. ပကထံၣ်ကဒီးတၢ်ကတိၤလွံၢ်ထံၣ်တထံၣ် လၢပကစၢ်ခရံာ်တဲဝဲဒၣ်လၢပဂီၢ်န့ၣ်, မးသဲ 27 ဆၢဖိ 46 န့ၣ် ပကထံၣ်ဘၣ်ဝဲဒၣ်, မးသဲ 27:46 န့ၣ် ပကထံၣ်ဘၣ်ဒၣ်တနံၤညါအံၤတၢ်ကတိၤလၢပဝဲသ့ၣ်တဖၣ်လီၤ. လၢအစံးဝဲဒၣ်ဒ်လဲၣ်, ကစၢ်ဧၢ, ဘၣ်မနုၤနလဲၤသဒၣ် why, ဘၣ်မနုၤအဃိ တၢ်ဂ့ၢ်သ့ၣ်တဖၣ်အံၤ ဟဲအိၣ်ထီၣ်အသးလဲၣ်. ပှၤအါဂၤကွၢ်လၢတၢ်နၢ်တပၢၢ်လီၤ. အကစၢ်ဒၣ်လဲာ်အသူၣ်အံၣ်သးဆံးလီၤ. ဘၣ်ဆၣ်သ့ၣ်ညါဝဲဒၣ် လၢတၢ်အံၤအဘၣ်ခီန့ၣ် ကမၤန့ၢ်က့ၤနၤဒီးယၤန့ၣ်လီၤ. အဃိတဘျီဘျီ ပမ့ၢ်လဲၤဆဲးဝဲဒၣ် ပဖိကးကွဲးစ့န့ၣ် ယကွၢ်မိၢ်တလးဟဲစိာ်ဖိသ့ၣ်ညါဝဲ, ပှၤမံဆဲးဝဲဒၣ်အဖိကးကွဲးဆ့န့ၣ် အဖိန့ၣ်ကဟီၣ်လီၤသ့ၣ်ညါဘၣ်ဆၣ် ဟီၣ်နာ်က့ ဆဲးဝဲဒၣ်လီၤ. အဂ့ၢ်ဒ်လဲၣ် လၢဖိသၣ်တဂၤအတၢ်ဒိၣ်ထီၣ်ဆူညါအဂီၢ်န့ၣ် ဒ်သိးတၢ်ဆူးတၢ်ဆါသ့ၣ်တဖၣ် မၤတံာ်တာ်အီၤသုတန့ၢ်အဂီၢ် ဘၣ်ဟ့ၣ်ဝဲဒၣ်လီၤ. ပကစၢ်စ့ၢ်ကီးနၢ်ဟူဝဲပကစၢ်ခရံာ်အတၢ်ဟီၣ်န့ၣ် ဘၣ်ဆၣ်အဝဲဒၣ်ဟ့ၣ်ဝဲဒၣ်လၢအသးတူၢ် လၢတနံၤပဝဲသ့ၣ်တဖၣ် ပကဒုးထီၣ်ပသီထီၣ် လၢပကမ့ၢ်ပှၤလၢအအိၣ်ဘၣ်ဒီးအီၤအဂီၢ်န့ၣ်လီၤ. အဃိတနံၤညါအံၤ မ့ၢ်တၢ်တခါလၢပကဘၣ်ဆိကမိၣ်က့ၤအီၤ ဒီးတနံၤညါအံၤ မ့ၢ်တၢ်ဆၢကတီၢ်ဘၣ်ဝဲဒၣ်လၢ ကစၢ်ခရံာ် အဝဲဒၣ်အဲၣ်ဒိးမၤလီၤတံၢ်က့ၤပှၤ လၢကစၢ်ဧၢ ဘၣ်မနုၤနလဲၤသဒၣ်ယၤလဲၣ်. ဘၣ်ဆၣ်တနံၤညါအံၤကစၢ် အတၢ်လဲၤသဒၣ်အီၤန့ၣ် မ့ၢ်ဝဲဒၣ်လၢပဝဲသ့ၣ်တဖၣ် ပကဒိးန့ၢ်ဝဲဒၣ်တၢ်ထူၣ်ဖျဲးန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပကွၢ်ဆၢၣ်မဲာ်ဒီးထံကီၢ်တၢ်ဟူးတၢ်ဂဲၤ, ပကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် အါဘျီ တၢ်မိၣ်စံးပသး ဒ်သိးစီၤကံဒိၣ်စံးဝဲဒၣ်, ကစၢ်ယွၤဧၢ နမ့ၢ်အိၣ်ဒီးပှၤဒီး ဘၣ်မနုၤဃိဘၣ်ကွၢ်ဆၢၣ်မဲာ်တၢ်အံၤလဲၣ်. Why ဘၣ်မနုၤဃိဘၣ်ကွၢ်ဆၢၣ်မဲာ်လဲၣ်. ဘၣ်ဆၣ်တနံၤညါအံၤကစၢ်အတၢ်ဟဲ တလါညါအံၤ December နီၤ တလၢာ်ဒံးဘၣ် မးသဲ 1:23 န့ၣ်တဲဒၣ် အမံၤမ့ၢ်ဝဲဒၣ် အံၤမၤနူၤအ့လး လၢကအိၣ်ဒီးနၤထီဘိတကးဒံးဘၣ် နသးသမူဒီတစိၤအဂီၢ် အဝဲဒၣ်လုၢ်ထီၣ်ဝဲဒၣ်အသး လၢနတၢ်အိၣ်မူခဲအံၤ ဒီးခဲကိာ်တဃၣ်အဂီၢ်လံန့ၣ် တနံၤညါအံၤမ့ၢ်တၢ်လၢပဂီၢ်လီၤတံၢ်လီၤဆဲးလၢသ့ၣ်ဖျၢၣ်တုၤဆူညါအလိၤန့ၣ်လီၤ. တၢ်ဂ့ၢ်ယဲၢ်ထံၣ်တထံၣ်, ယိၤဟၣ်အဆၢဒိၣ် 19 အဆၢဖိ 28 လၢအတဲဝဲဒၣ်ပဝဲသ့ၣ်တဖၣ်ဒ်လဲၣ်. လၢတၢ်န့ၣ်အလီၢ်ခံ, ယ့ၣ်ၡူးသ့ၣ်ညါလၢ အမၤဝံၤတၢ်ခဲလၢာ်ဒီး တအိၣ်တ့ၢ်နီတခါဘၣ်. ကစၢ်လၢပဂီၢ်မၤတၢ်ခဲလၢာ်ခဲဆ့ဝံၤလီၤ. ဒီးပကထံၣ်ဘၣ် ဒ်သိးတၢ်ကွဲးအသး ကလၢထီၣ်ပှဲၤထီၣ်ဒီးစံးဝဲဒၣ် တၢ်သူယသးလၢထံလီၤ. တနံၤညါအံၤ ပဝဲသ့ၣ်ကိးဂၤဒဲး ထံ, ပဝဲသ့ၣ်တဖၣ် ပစိာ်အီၤလၢသိလ့ၣ်အပူၤ, ပစိာ်အီၤလၢရူပူၤ, လၢတၢ်ဘူၣ်တၢ်ဘါလီၤဒၣ်လဲာ် ပထံၣ်သရၣ်တနီၤနီၤစံၣ်တဲၤတဲလီၤတၢ် ပှၤပာ်န့ၢ်အီၤထံလီၤ. ဘၣ်ဆၣ်ပကစၢ်ခရံာ် အနီၢ်ကစၢ်ဒၣ်ဝဲစံၣ်တဲၤတဲလီၤအသး လၢပဂီၢ်တုၤဒၣ်လဲာ်တဲ တၢ်သူယသးလၢထံန့ၣ်လီၤ. အဃိန့ၣ်တနံၤညါအံၤ ဘၣ်တူၢ်တၢ်ထဲလဲၣ် တုၤဆူညါလၢအဃၢဝဲဒၣ်အပီၣ် 300 ဘျဲၣ် ဒီးဘၣ်ကါထီၣ်ဝဲဒၣ်ကီၢ်ကါသ့ၣ်တဖၣ်လၢကီၢ်လၤကီၢ်သး, ပှၤထူပျဲၢ်အီၤ, ပှၤဒိအီၤ, ပှၤတီၢ်အီၤ, တၢ်တသူသးလၢထံကအိၣ်ဘၣ်. ဘၣ်ဆၣ်တနံၤညါအံၤ အဝဲဒၣ်တဲဖျါထီၣ်ဝဲဒၣ် တၢ်သူယသးလၢထံလီၤ. တနံၤညါအံၤ အဝဲဒၣ်ခိးသူသးလၢထံန့ၣ် လၢပဝဲသ့ၣ်တဖၣ် ကမ့ၢ်က့ၤပှၤသ့ၣ်တဖၣ်လၢ ဒိးန့ၢ်က့ၤဝဲဒၣ် တၢ်လၢတၢ်ပှဲၤလၢပကမၤန့ၢ်ဝဲဒၣ်ယ့ၣ်ၡူးလၢအမ့ၢ်ဒၣ်ထံမူ လၢအမ့ၢ်ဒၣ်သးသမူအဂီၢ်န့ၣ်လီၤ. အအံၤမ့ၢ်တၢ်တခါလၢ ကစၢ်ခရံာ်တဲတ့ၢ်ဝဲလၢပဂီၢ်, အဃိတနံၤညါအံၤလၢကစၢ်အဂီၢ် မ့ၢ်ပဝဲသ့ၣ်တဖၣ် ပတူၢ်တၢ်တခါခါအိၣ်လံဧါ. ဘၣ်ဆၣ်တနံၤညါအံၤမ့ၢ်တၢ်လၢ ပကစၢ်ခရံာ် မၤလီၤတံၢ်ဝဲဒၣ်လၢနဂီၢ်ဒီးယဂီၢ်, အဝဲဒၣ်လၢထူၣ်လိာ်တၢ်သူအသးလၢထံ တုၤလၢ အဝဲဒၣ်ဘၣ်တဲထီၣ်ဝဲဒၣ်အကျါပာ်ဝဲဒၣ်တထံၣ်န့ၣ်လီၤ. ဒီးပကထံၣ်ဘၣ်လၢဃုထံၣ်တထံၣ် လၢအဝဲဒၣ်တဲဒၣ်ဖဲယိၤဟၣ်အဆၢဒိၣ် 19 အဆၢဖိ 30 လၢအတဲဝဲဒၣ်ဒ်လဲၣ်, တၢ်လၢထီၣ်ပှဲၤထီၣ်လံ ဤအမှုပြီးပြီ, သင်တို့အတွက် တၢ်ခဲလၢာ်န့ၣ် လၢတၢ်လၢထီၣ်ပှဲၤထီၣ်ဒ်ကစၢ်ယွၤပာ်ပနီၣ်ဝဲဒၣ်အသိးန့ၣ်, ယမၤန့ၢ်သုဝံၤလၢာ်လံ, ဝံၤလၢာ်လံ, ဝံၤခဲလၢာ်လၢနတၢ်ဆူးတၢ်ဆါ နတၢ်ဒဲးဘး နတၢ်တူၢ်ဘၣ်ခီၣ်ဘၣ်ဒီးတၢ်သံခဲအံၤတဃၣ်မ့ၢ်ဂ့ၤ အဂီၢ်ခဲကိာ်တဃၣ်အဂီၢ်ခဲလၢာ် ယမၤန့ၢ်သုဝံၤ ယပှ့ၤက့ၤသုဝံၤလံ, သုခဲလၢာ်သုမ့ၢ်ယတၢ်လံ. အဃိပမ့ၢ်ကွၢ်ဝဲဒၣ်ဖဲလံာ်ခံကရံၣ်သူး အဆၢဒိၣ် 1 အဆၢဖိ 20, 20 တုၤလၢ 21 န့ၣ်, ပှၤလၢအဒုးလၢထီၣ်ပှဲၤထီၣ်သုဒီး ပစံးအၤမ့ၣ်သ့ ခီဖျိလၢခရံာ် လၢယွၤဖှူပှၤလၢအီၤအံၤန့ၣ် အဝဲဒၣ်အိၣ်ဒီးသးတၢ်အုၣ်ကီၤလၢပဂီၢ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် အၤမ့ၣ်အတၢ်ကတိၤဖိတထံၣ်အံၤအဂီၢ်န့ၣ် ကစၢ်ခရံာ် အဝဲဒၣ်ဘၣ်တူၢ်တၢ်တုၤလၢအဝဲဒၣ်တဲဝဲဒၣ် လၢထီၣ်ပှဲၤထီၣ်လံ. အခီပညီကစၢ်ခရံာ်လၢသ့ၣ်ဖျၢၣ်တုၤဆူညါအလိၤ အဝဲဒၣ်အတၢ်ထုကဖၣ်အံၤန့ၣ် မၤကတၢၢ်ဝဲဒၣ်အၤမ့ၣ် လၢသ့ၣ်ဖျၢၣ်တုၤဆူညါအလိၤလၢကစၢ်အအိၣ်န့ၣ်လီၤ. အဃိတနံၤညါအံၤန့ၣ် မ့ၢ်တၢ်တခါလၢမၤလီၤတံၢ်က့ၤပှၤတုၤလၢအကတၢၢ် တကးဒံးဘၣ် တၢ်ကတိၤလၢလီၢ်ခံကတၢၢ်တထံၣ် လၢပမ့ၢ်ကွၢ်ဝဲဒၣ်ဖဲ လူၤကၣ် 23 အဆၢဖိ 46 န့ၣ် ပကထံၣ်ဘၣ်ဒၣ် တဲဒၣ် ပၢ်ဧၢ, ယအးလီၤယသးလၢနစုပူၤလီၤ. တနံၤညါအံၤ ပကစၢ်ခရံာ် အဝဲဒၣ်လဲၤတၢ်ဒီးယွၤ, မၤယွၤအတၢ်မၤ, လၢမုၢ်နံၤခံကတၢၢ် အဝဲဒၣ်အးလီၤသးလၢကစၢ်ယွၤအစုပူၤလီၤ. တနံၤညါ insurance အိၣ်ဝဲဒၣ်အါမံၤလီၤ. Car insurance, ဟံၣ် insurance, ဘၣ်ဆၣ်ပနၢ်ပၢၢ်ဝဲဒၣ် insurance သ့ၣ်တဖၣ်အံၤ ပဘၣ်ဟ့ၣ်ဃာ်ဝဲဒၣ် မၤကဲပထံသကိးသရၣ်တဂၤ ဆၢတၢ်ဘါတၢ်လၢယမၤန့ၢ်တခါ, တဲဒၣ်တနံၤညါအံၤ ပဝဲသ့ၣ်တဖၣ် ဒ်သိးပကအိၣ်ဆူၣ်အိၣ်ချ့အဂီၢ် ပဘၣ်ဟ့ၣ်ဃာ် insurance လၢကစၢ်ယွၤလီၤ. မ့ၢ်တၢ်တခါလၢလိၣ်စဲဃဲးန့ၣ်လီၤ. အဃိန့ၣ်တနံၤညါအံၤ car insurance နကါမံဟးဂီၤအဂီၢ်တလိၣ်နကိၢ်ဘၣ်. နဘၣ်ဟ့ၣ်ဆိဃာ်န့ၣ်လီၤ. ဟံၣ် insurance နဘၣ်ဟ့ၣ်ဆိဃာ်န့ၣ်လီၤ. တနံၤညါအံၤ နဟ့ၣ်ဆိဃာ် နတၢ်အိၣ်မူလၢကစၢ်ယွၤ လၢမ့ၢ်ဒၣ် life insurance, တနံၤညါအံၤကစၢ်ယွၤ အဝဲဒၣ်ဟ့ၣ်ဝဲဒၣ်အသးသမူ လၢခံကတၢၢ် ဃုာ်လၢတၢ်အးလီၤသးလၢကစၢ်အစုပူၤအဃိန့ၣ်, တနံၤညါအံၤ ပဝဲသ့ၣ်တဖၣ်လၢပလဲၤတၢ် အရ့ဒိၣ်ဝဲဒၣ်လၢတၢ်အးလီၤသးလၢကစၢ်ယွၤအစုပူၤ ဒ်ပကစၢ်ခရံာ်ဝဲဒၣ်တဲဒၣ်လၢခံကတၢၢ်, ယအးလီၤယသးလၢယွၤအစုပူၤန့ၣ်လီၤ. တနံၤညါအံၤ ယဖးဘၣ်တၢ်ကွဲးဖိတခါလၢအစံးဝဲဒၣ်ဒ်လဲၣ်. ပှၤတဂၤထီၣ်တၢ်ဆါဟံၣ်, ဒီးအဝဲဒၣ်သ့ၣ်ညါဝဲဒၣ်တၢ်မုၢ်နံၤလၢခံကတၢၢ် တၢ်သါလၢခံကတၢၢ်လီၤ. အဝဲဒၣ်တဲဒၣ်ဟံၣ်ဖိဃီဖိသ့ၣ်တဖၣ် ပကရူၢ်သကိးထါစံးထီၣ်ပတြၢၤ 23, ဒီးအဝဲရူၢ်သးထါစံးထီၣ်ပတြၢၤ 23, ဒီးရူၢ်ဝဲဒၣ်ကယီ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  ဒီးအဝဲဒၣ်သါဝဲဒၣ်စှၤလီၤစှၤလီၤလၢခံကတၢၢ်တဲဒၣ်, ဒီးတဲဒၣ် ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤဟံၣ်လီၤစိၤလီၤထီလီၤ. ဖဲန့ၣ်န့ၣ် အဝဲဒၣ်အသးကတၢၢ်ဝဲဒၣ်န့ၣ်လီၤ. အဝဲဒၣ်အးလီၤဝဲဒၣ်အတၢ်အိၣ်မူလၢတၢ်အိၣ်လီၤစိၤလီၤထီဒီးကစၢ်ယွၤန့ၣ်လီၤ. အဃိသတးန့ၣ် လံာ်အ့းဖ့းစူး အဆၢဒိၣ် 1 အဆၢဖိ 7 လၢသိၣ်လိပဝဲသ့ၣ်တဖၣ်တဲဒၣ်ဒ်လဲၣ်. လၢအဝဲဒၣ်အပူၤ ပအိၣ်ဒီးတၢ်ပှ့ၤက့ၤပှၤလၢအသွံၣ်, တၢ်ပျၢ်ပတၢ်ကမၣ်ဒ်အဘျုးထူးအဖှိၣ်တီၤအသိးလီၤ. တနံၤညါအံၤပဝဲသ့ၣ်ကိးဂၤဒဲး ပအိၣ်ဒီးပထူၣ်စုညါန့ၣ်လီၤ. တၢ်ကွဲးဖိဝဲဒၣ်တခါ ပှၤတဂၤတဲဝဲဒၣ် ယထူၣ်စုညါတခါဃၢမး, ယဝံတကဲလၢၤဘၣ်, လဲၤဝဲဒၣ်လၢကစၢ်ခရံာ်အအိၣ် တဲဒၣ်တလီၤတဲာ်န့ၢ်ယၤ. ကစၢ်ခရံာ်တဲဝဲဒၣ် ပဟ့ၣ်နၤထူၣ်စုညါလၢအကြၢးဒီးနၤဘၣ်ဖျုးကုနဲၣ်ဒီးတလီၤတဲာ် တဲတလိၣ်ဘၣ် တလီၤတဲာ် မံဖှံဝံၤလီၤ. လၢခံကတၢၢ် တၢ်မၤထီၣ်တဲာ်န့ၢ်အီၤ ပှၤဂၤဝံထူၣ်စုညါ ထီဒီးဃၢ အဝဲကွၢ်ဒၣ် သဘောကျဝဲဒၣ် အဝဲထူၣ်စုညါစိာ်ဝဲဒၣ်န့ၣ် ယီဝဲဒၣ်န့ၣ်, ဘၣ်ဆၣ်တုၤလၢတၢ်လီၢ်တတီၤလၢကခီဝဲဒၣ်ဆူကစၢ်ခရံာ်အအိၣ်န့ၣ် ခီဖျိလၢဒိးတဲာ်ဃာ်ဝဲအထူၣ်စုညါ, အထူၣ်စုညါတဘိတတုၤလၢဘၣ်ခီတပၤ တၢ်ကွဲးအီၤကတၢၢ်ဖဲန့ၣ်လီၤ. တနံၤအံၤပဝဲသ့ၣ်တဖၣ် ပအဲၣ်ဒိးမၤဖုၣ်လီၤပထူၣ်စုညါတမ့ၢ်, ပအဲၣ်ဒိးမၤဖှံဒီးပထူၣ်စုညါတမ့ၢ်, ပဃ့ဝဲဒၣ်ကစၢ်ယွၤဧၢ, တၢ်တခါအံၤယတအဲၣ်ဒိးတုၤဘၣ်တမ့ၢ်, ဘၣ်ဆၣ်တနံၤအံၤလၢနဂီၢ် ကစၢ်ခရံာ်မၤတ့ၢ်တၢ်ခဲလၢာ်ခဲဆ့, ဒီးအဝဲဒၣ်တၢ်လၢအမၤဝဲခဲလၢာ်န့ၣ် မ့ၢ်ဒၣ်လၢနဂီၢ်လီၤ. တနံၤအံၤထူၣ်စုညါလၢအဝဲဒုးဝံနၤအံၤစ့ၢ်ကီးတဲလဲၣ်, မၤလိတၢ်လၢယအိၣ် ဒီးဟံးန့ၢ်ယထူၣ်စုညါ. အဃိတနံၤအံၤထူၣ်စုညါလၢပဝံန့ၣ် မ့ၢ်ဒၣ်ထူၣ်စုညါလၢကစၢ်ခရံာ်ထီၣ်ဝဲဒၣ်လၢအလိၤ, ဒီးအဝဲဒၣ်ပှ့ၤက့ၤပှၤ လၢပဝဲသ့ၣ်တဖၣ် ပကလဲၤတၢ်ဒီးအီၤအဂီၢ် ထူၣ်စုညါတဘိအံၤမ့ၢ်ဒၣ် တၢ်လၢပကတုၤအိၣ်ဆူအဝဲဒၣ်အဂီၢ်, တနံၤအံၤအဝဲဒၣ်ဟ့ၣ်ပှၤ တၢ်လၢပကမ့ၢ်ပှၤလၢအသ့ၣ်ညါဆၢက့ၤ ပကစၢ်အတၢ်အဲၣ်, ဒ်သိးပဝဲသ့ၣ်တဖၣ် ဖဲပဝဲသ့ၣ်တဖၣ်ပထူၣ်စုညါမ့ၢ်ဃၢလံန့ၣ် ပကသ့ၣ်နီၣ်ထီၣ်က့ၤ ယကစၢ် ယိးကွံာ်န့ၢ်ယၤတၢ်ခဲလၢာ်လံ, ဒီးပကလဲၤတၢ် ဒီးအးလီၤသးလၢအစုပူၤန့ၣ်လီၤ. အဃိတနံၤညါအံၤ ကစၢ်ခရံာ် လၢသ့ၣ်ဖျၢၣ်ထူၣ်စုညါအလိၤ အဝဲဒၣ်တၢ်ကတိၤလၢခံကတၢၢ် တၢ်အၢၣ်လီၤနွံထံၣ်လၢအၢၣ်လီၤတၢ်လၢပဂီၢ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပသး လၢပကမၤလီၤတံၢ်က့ၤ တၢ်ခဲလၢာ်ယွၤမၤလၢပဂီၢ်လံ, တၢ်ခဲလၢာ်မ့ၢ်လၢပဂီၢ်လံ, တၢ်ခဲလၢာ်လၢအဝဲမၤဝဲန့ၣ် မ့ၢ်ဝဲဒၣ်လၢကမၤန့ၢ်က့ၤနၤဒီးယၤလီၤ. တနံၤအံၤကစၢ်ခရံာ်ဟဲ မ့ၢ်တၢ်ကစီဒီး မၤန့ၢ်က့ၤနၤလံဧါ, မ့ၢ်မၤန့ၢ်က့ၤနၤဒုး တနံၤညါအံၤ မ့ၢ် Christmas လၢပဝဲကိးဂၤဒဲးအဂီၢ်လီၤ. မ့ၢ်စ့ၢ်ကီးတၢ်အုၣ်က့ၤခီၣ်က့ၤလၢပှၤကိးဂၤဒဲးအဂီၢ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးပကအိၣ်လၢထီၣ်ပှဲၤထီၣ်လၢကစၢ်ယွၤအတၢ်အၢၣ်လီၤအံၤအပူၤ, ဒီးသးခုဘၣ်လၢပကစၢ်အတၢ်အၢၣ်လီၤလၢပဂီၢ်, လၢတနံၤအံၤကစၢ်ကလုၢ်ကထါန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါကိးဂၤဒဲး, ဒီးဆိၣ်ဂ့ၤက့ၤပဝဲသ့ၣ်တဖၣ်လၢအနၢ်ဟူကစၢ်အကလုၢ်ကထါန့ၣ်တက့ၢ်. တၢ်ဘျုး